ဖီပၢ်လၢခိၣ်စဲးဒိၣ်လၢဒိၣ်ကလံၤ ကယဲၢ်မုၣ်ကယဲၢ်ခွါဧၢ လၢဖီပၢ်ထိၣ်စဲးဒိၣ်ကလံၤ နံၤမ့ၢ်ဘၣ်ဖီအါဂီၢ်ဝံၤ လၢနံၤမ့ၢ်ဘၣ်ဖီအါဂီၢ်ဝံၤ နံၤမ့ၢ်ဘၣ်ဘုလီၤနၤလီၤကိးဘီ ကယဲၢ်မုၣ်ကယဲၢ်ခွါဧၢ လၢနံၤမ့ၢ်ဘၣ်ဘုလီၤကိးဘီ တနံၤလဲၣ်လၢတၢ်ဒၢဖီလၢတြူၢ်နၤနၤအီၤန့ၣ် မၤဘိမၤဘိ စီၤတြူၢ်နီၤလၢနီၢ်ဘှဲလီၤ ကယဲၢ်မုၣ်ကယဲၢ်ခွါဧၢ လၢမၤဘိစီၤတြူၢ်နီၢ်ဘှဲလီၤ နီၢ်ပှၤနၢတၢ်ကဘှဲကၠီလၢနီၢ်ပှၤမၢတၢ်ကဘှဲကၠီ မၤဘိမၤဘိ စီၤတြူၢ်နီၤလၢနီၢ်ဘှဲမး ကယဲၢ်မုၣ်ကယဲၢ်ခွါဧၢ လၢမၤဘိစီၤတြူၢ်နီၢ်ဘှဲမး နီၢ်ပှၤမၢတၢ်ကဘှဲယၤလၢတြူၢ်နၤနၤအီၤန့ၣ် တြူၢ်နၤနၤအီၤန့ၣ် ဆၢဖိဆၢဖိ စးဒံစီဒံစီဒံစီ ကယဲၢ်မုၣ်ကယဲၢ်ခွါဧၢ လၢဆၢဖိသးဒံစီဒံစီ ဟီၣ်ခိၣ်ချၢလဲၤဘၣ်တခီ လၢဟီၣ်ခိၣ်ချၢလဲၤဘၣ်တခီ ဆွဲလီၤဆွဲလီၤ ခီၣ်ဆွဲလီၤဆွဲလီၤဒုးနၤ ကယဲၢ်မုၣ်ကယဲၢ်ခွါဧၢ လၢဆွဲလီၤခီၣ် ဆွဲလီၤဒုးနၤ ခီၣ်လီၤတုၤနတၢ်ခီၣ်ယၤ ခီၣ်လီၤတုၤနတၢ်ခီၣ်ယၤ ဘံဘ့ဘံဘ့ အိၣ်ဒံးတၢ်လၢတၢ်မုၢ်နံၤ ကယဲၢ်မုၣ်ကယဲၢ်ခွါ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านไพร สุดแดนล้านนา พฤกษาป่าดงมากมาย รักษาไว้ป่าสนถิ่นดอยลำคา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจดีย์ถิ่นคนดี คำขวัญนี้ มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยสุเจคี สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระครูบาอาจารย์เจ้า ที่ฮับฟัง รับฟังวิทยุทุกคลื่นทุกสถานี เจริญพร คณะศรัทธาสาธุชนคนดีตังหลาย ที่ฟังวิทยุทุกคลื่นทุกสถานีเช่นกัน รายการเสียงธรรมจากวัดจันทร์ เป็นภาคภาษาปกาเกอะญอ ได้มาพบมาปะกันแฮกครั้งหนึ่งในตอนเช้าของวันที่ 27 เดือนพฤศจิกายน พุทธศักราช 2564 เวลา 5 โมงถึง 6 โมงเช้า ในเช้าวันนี้ก็ขอขอบคุณท่านอาจารย์พระครูอภิวัฒนวิกรม ที่ลิงก์สัญญาณไปสู่สถานีต่างๆ ท่านอาจารย์พระครูวิสุวัฒน์วรกิจโจ วัดฝายหิน ที่เผยแพร่ลิงก์ต่างๆ เข้าสู่ในเฟซบุ๊กไลฟ์ หลายๆ ช่องทาง ก็ขอขอบคุณอนุโมทนาเป็นอย่างสูง รายการเสียงธรรมจากวัดจันทร์เนาะ ออกอากาศที่วัดจันทร์นะ ตำบลบ้านจันทร์ อำเภอกัลยาณิวัฒนา จังหวัดเจียงใหม่ ก็ขอโอกาส ขอเวลาเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထး လၢအဘူးလၢအယ့ ကီလၢ်ဂၤကီလၢ်တီ တၢ်ဆၢကတီၢ်လၢဂီၤနီၢ်ခုၣ် တိၢ်နီၣ်လီၤသးလၢဂီၤနီၢ်ခုၣ်မုၢ်ဂီၤခီတၢ်တဂီၤညါအံၤ လိၤလီၤသးဒီးမုၢ်နံၤမုၢ်သီ 27 လါနီလီၤ ဒီးဖး တၢ်နံၤညါလိၤလီၤသးဒီး ပအိၣ်လါလီၤဒီးဖး နံၣ် 2564 တၢ်ဆၢကတီၢ်တခဲန့ၣ် 8 နၣ်ရံၣ် 9 နၣ်ထံလံ လၢတၢ်ဆၢကတီၢ် 8 နၣ်ရံၣ် တုၤလၢ 6 နၣ်ရံၣ်လၢမုၢ်ဆါနံၤညါအံၤ မုၢ်ဂီၤခီတဂီၤညါအံၤ လိၤလီၤသးမုၢ် 6 နံၤဒီး တုၤဘျီဒီးဟဲတိၢ်နီၣ်လီၤသးလၢဂီၤနီၢ်ခုၣ်, အနီၢ်ဒီးဟဲထုးထီၣ်လၢဂီၤနီၢ်ခုၣ်, လၢမုၢ်ဂီၤလံ တၢ်မံတန့ၢ်ဘၣ်, ဆၢဘၣ်နီၢ်နီၢ် 3 နၣ်ရံၣ် 4 နၣ်ရံၣ် အဖုဆူၣ်နီၣ်ထီၣ်လံ. ဒီးခဲန့ၣ်တၢ်ဂုာ်ထီၣ်ဒိၣ်ဆံးလံ, ညၣ်မူခိၣ်န့ၣ်ကအိၣ်ဒံး တနီၤဒံး တတီၤပူၤတီၤပူၤတီၤ, ဘၣ်တတီၤတအိၣ်လၢက့ဘၣ်, အကလၢာ်လီၤဝဲတၢ်နံၤညါအံၤလၢဂီၤ မ့ၢ်အံၤလီၤက့ၤကတအိၣ်လၢ ကလဲၤလၢတၢ်ဂုာ်ခါလံ, ဘၣ်တတီၤဒီးကၠူဒံး, ဘၣ်တတီၤအါလၢမၤဆံးမၤဃု ဃုန့ၢ်ဝံၤဖးစံးလံနီၤ အိၣ်လၢလၢလၢဆံး, လၢဘၣ်နီၢ်နီၢ်ကူဝဲဒၣ်လၢစီအိၣ်, နီၢ်တန့ၢ်ဖီၣ်ဒံးဘၣ်မူခိၣ်ကၠူဒံး, တမိၣ်ဒီးကအိၣ်ဝဲတစံးလၢကဘၣ်ကတမ့ၢ်မ့ၢ်တၢ်ကၠူခးတဲတဲဒံးဘၣ်, တၢ်ကၠူလၢဘျဲၣ်လံ နကၠီခံအမဲာ်ကၠီခံလံ, ဒီးကယီထီၣ်ဝဲဒၣ် ခီတနံၤ အါနံၤလၢၤဘၣ်. လၢတၢ်ဆၢကတီၢ်လၢဂီၤနီၢ်ခုၣ် ဟဲတိၢ်နီၣ်လီၤသးလၢတၢ်စီၣ်တၢ်ဆှံ လၢဃိာ်ခီၣ်ထံးမုၢ်စ့ၣ်ခံ ဝ့ၢ်ကံးမဲတတီၤညါအံၤ, တၢ်ဆၢကတီၢ် ဒီးဂီၤညါဟဲတိၢ်နီၣ်လီၤသးဒီးနီၤ ဒီးဆၢတၢ်မုာ်ဆၢတၢ်ခုၣ် ဆၢတၢ်ဂ့ၤဆၢတၢ်ဘၣ်, တၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၢ် ဒိၣ်ဒိၣ်ဆံးဆံး တဲစကံၢ်တဲစကီး တၢ်လၢပအိၣ်ပဆိးန့ၣ် ဘၣ်ဘျီဘျီ တၢ်မုာ်စူၢ်တၢ်မုာ်သးအိၣ် တၢ်မဲာ်နံၤတၢ်မဲာ်အ့အိၣ်, ဘၣ်ဘျီဘျီဒီးတၢ်ဃၢစူၢ်တၢ်ဃၢသး, တၢ်တမုာ်စူၢ်မုာ်သးတကဲတကီတစ့တဘၣ်အိၣ်ဆံးဆူဖးဒဲးဝဲဒၣ်, မ့ၢ်ကဒီးတၢ်ကိးမံၤကိးကၢ်န့ၣ် အိၣ်လၢပအဂၤ မၤပတၢ်အိၣ်မူ လီၤဆီဝဲဒၣ်လၢတၢ်အိၣ်မူန့ၣ် လၢကလဲၤဝဲဒၣ်မုာ်ခုၣ်, အကဘၣ်လဲၤစကြဲးစကြဲးဝဲဒၣ်တၢ်ခံးကၢ်ခံးပၤ တၢ်ကိးပူဒီးတၢ်ပျီပူၤ, တၢ်ပျီပူၤန့ၣ်မ့ၢ်ဝဲဒၣ်လၢပဂံၢ်ပဘါ, တၢ်ဟူးတၢ်ဂဲၤတၢ်ဖံးတၢ်မၤ, ဒီးပကဟံးန့ၢ်မၤန့ၢ် မ့မ့ၢ်လၢတၢ်ပျီတၢ်ကိးပူၤန့ၣ် မ့ၢ်ဝဲလၢစူၢ်လၢသး, တၢ်ဆိမိၣ်တၢ်ဆိကမိၣ်, တၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ အါစှၤတမီၢ်လီၤ. အန့ၣ်ဒီး ပဘၣ်လဲၤစကြဲးစကြဲးဝဲဒၣ်, ပဘၣ်အိၣ်စကံၢ်အိၣ်စကီး, ဒ်သိးပှၤဒီးပကဃၢၤန့ၣ်ညါနီၤ, ပအိၣ်တဂၤအိၣ်တသ့ ပအိၣ်ဒီးပကဃၢၤတနီၤ, လဲၤစကြဲးစကြဲးဘၣ်နၢ်ပၢၢ်ဘၣ်ခီဖျိလိာ်သး, သ့ၣ်ညါလိာ်သးဒီးအိၣ်မုာ်အိၣ်ခုၣ်, အိၣ်စကံၢ်အိၣ်စကီး လၢတၢ်အိၣ်ဆူၣ်တၢ်အိၣ်ချ့, မ့မ့ၢ်လၢတၢ်အိၣ်ဆူၣ်အိၣ်ချ့လၢတၢ်ပျီပူၤတီၢ်ခဲအံၤန့ၣ်, ဒ်သိးပသ့ၣ်ညါပကဘၣ်ကတီလီၤလိၤ ကတီလီၤစီၣ် ကတီလီၤတၢ်ဟူးတၢ်ဂဲၤ တၢ်ကၠိတၢ်ဆါဟဲ, ဒီးပကြီဃာ်ဒ်လဲၣ်ကလီၤ, ဒီးအကျဲအပူၤ လၢပကြီဃာ်အိၣ်ဝဲဘျုးလးမံဘျုးလးကး, တၢ်လၢတၢ်ခိၣ်တၢ်နၢ်, တၢ်လၢအံးဆၢကွၢ်ထွဲဘၣ်ဃးလၢပဂံၢ်ဘါဒီး ကြီဃာ်ဘျုးလးမံဘျုးလးကး အီၣ်တစံၣ်တပာ်, ဆဲးတစံၣ်တပာ်, ဘၣ်နီၢ်နီၢ်ဆဲးနီၤ, ဆဲးန့ၣ် ဆဲးမၢညါလီၤ, ဆဲးဟ့ၣ်လၢအိၣ်ဒီးတၢ် အဂၤဂံၢ်ဂ့ၤဘါဂ့ၤ ကြီဃာ်တၢ်ကၠိတၢ်ဆါ, လၢတစံၣ်စရးမီၢ်ယါမၢပမၤဒ်လဲၣ်ကလီၤ မၤဒ်န့ၣ် မၤလၢ အကကြၢးဘၣ် တၢ်ဘၣ်လၢကအံးဆၢကွၢ်ထွဲလီၤပတၢ်အိၣ်တၢ်ဆိးလၢကမုာ်လၢကခုၣ်လၢကဂ့ၤလၢကဘျုးကဘျါဂ့ၤလၢ အဂၤဆူၣ်ချ့လၢတၢ်ပျီပူၤပာ်ခီ, မ့မ့ၢ်လၢစူၢ်လၢသးဒီးဟ့ၣ်လၢအိၣ်ဒီးတၢ်နၢ်ပၢၢ်တၢ်ခီဖျိ စူၢ်သးဂံၢ်ဘါလၢအဂ့ၤလၢအမုာ်လၢအဆူၣ် ဒီးမ့ၢ်လၢပတၢ်အိၣ်မူမုာ် စ့ဝဲဒၣ် မုၢ်ဆ့ၣ်ဂီၤဟါ လဲၤဝဲဒၣ်ပူၤဝဲတနံၤတုၤနံၤတုၤ တဲက့ၤနၤဘၣ်ဃးလၢ တစံၣ်တပာ်, နံၤညါတစံၣ်တပာ်န့ၣ် အိၣ်ဝဲခံမံၤဒီးက့ၤ, မ့မ့ၢ်တစံၣ်တပာ်လၢတၢ်ပျီပူၤ, ဒ်သိးပအီၣ်, ဒ်သိးပဆဲးအီၤ, မုၢ်ဆ့ၣ်ဂီၤဟါ ဒ်သိးတစံၣ်လၢတၢ်ပျီပူၤန့ၣ်ဒီး ပဆဲးအီၤ ဝၣ်စံ ပဆဲးအီၤ မ့ၢ်လၢပဂံၢ်ဆူၣ်ဘါဆူၣ် ပကိးလၢ ภูมิต้านทาน အိၣ်ဝဲဒၣ်, အန့ၣ်ဒီး မုၢ်ဆ့ၣ်ဂီၤဟါပမၤ အနီၢ်နီၢ်ဒီး က ဆံးဝဲဒၣ် ဆဲဝဲဒၣ် မ့ၢ်လၢဂ့ၤဂ့ၤဘၣ်ဂ့ၤ, အဃိဘၣ်ဘျီပ ဘၣ်တမုာ်ဘၣ်ကျါတၢ်ဆိကမိၣ်ဆိက့တပီၢ်တစံၣ်တပၣ်, အန့ၣ်တၢ်ဂဲၤလိာ်လီၤသးလၢ အဂၤတၢ်ပျီပူၤ, လၢပဘ့ၣ်လၢပကုာ် လၢသူၣ်လၢသးဒီးအိၣ်ဒီးတၢ် အဂၤ နၢ်ပၢၢ်ခီဖျိ ကိးမံၤကိးကးက့ၤ အန့ၣ် မ့ၢ်လၢတၢ်သိၣ်တၢ်သီပူၤ, လၢသိၣ်တၢ်သီတၢ်နၢ်ပၢၢ်ခီဖျိန့ၣ် အအိၣ်ဒီးတမံၤဒီးက့ၤလၢ တၢ်သ့ၣ်ညါ, တၢ်သိၣ်တၢ်သီလၢတၢ်သ့ၣ်ညါမ့ၢ်လၢပဂ့ၢ်ဂ့ၤဘၣ်ဂ့ၤန့ၣ် အိၣ်ဝဲဒၣ်က့ၤအီၤ, အိၣ်ဝဲက့ၤ, ညါတဲက့ၤနၤ အမံၤ 10, အမံၤ 10, ကနၣ်ဒီးကွၢ်ကွၢ်, တၢတမံၤန့ၣ် တၢ်လၢတဘၣ်ကးတဘၣ်အိၣ်ဒီးတၢ်လၢအပူၤကွံာ် ရးလဲၣ်ဘၣ်ဘၣ်, အိၣ်ဒီးတၢ်လၢတၢ်အိၣ် တၢ်လၢထီၣ်ပှဲၤထီၣ်တီၢ်ခဲအံၤ, အန့ၣ်အကဲတသ့တမံၤကီး, အကဲတၢ် ပမ့ၢ် တအိၣ်ဒီးတၢ်လီၢ်လံၤတၢ်ပူၤကွံာ်အခီပညီ, တၢ်လၢအပူၤကွံာ်လံန့ၣ် တၢ်လၢအပူၤကွံာ်န့ၣ် အအိၣ်ဒီးပခံကးက့ၤဘၣ်ဘျီ, တၢ်လၢအပူၤကွံာ်လၢအမုာ်လၢအခုၣ်န့ၣ် အိၣ်လၢပကစၢ်ဒီးတဂၤတဂၤလၢပမၤဖးတၢ်, ပမ့ၢ်မၤဖးတၢ်လၢအဂ့ၤမ့ၢ်နီၤ, ဒီးပမ့ၢ်နီၣ်ဘၣ်ဒီးမုာ်သူၣ်မုာ်သး, မ့ၢ်နံၤမ့ၢ်အနီၣ်ဘၣ်တၢ်လီၢ်လံၤဒီး မုာ်, အန့ၣ်ခါန့ၣ်ခီပညီ အိၣ်လၢပှၤက့ၤ ပမၤဖးတၢ်လၢအဂ့ၤ, တီၢ်ခဲနီၤ တၢ်တီၢ်ခဲ ပမ့ၢ်မၤဖးတၢ်လၢအဂ့ၤလၢ အကဲတၢ်အဲၣ်တၢ်ကွံ, အကဲတၢ်ဘူၣ်တၢ်ဘါ, ပမၤဖးတီၢ်ခဲန့ၣ် ဆူညါပၢ်န့ၣ် အကတုၤမ့ၢ်ခီနံၤမ့ၢ်, အမ့ၢ်ပမ့ၢ်နီၣ်ဘၣ် ပမ့ၢ် ဆိကမိၣ်ထီၣ်ဒီး အမုာ်န့ၣ်, အမုာ်သူၣ်မုာ်သးဂ့ၤ, ဒီးတၢ်အၢတၢ်သီတၢ်ဒဲးဘူၣ်ဒဲးဘး လၢပမၤ လၢအပူၤကွံာ် ပမ့ၢ်နီၣ်ဘၣ်ဒီး အနီၢ်သူၣ်နါသး အကဲတၢ် အဂၤ ကၠိတၢ်ဆါတၢ်တမံၤဒီးက့ၤ, အန့ၣ်ဒီးပဘၣ်မၤဖးတၢ် ခဲထီဘိလီၤနီၤ, ထီဘိ, ဒီးပဘၣ်မၤလၢအဂ့ၤလၢအဘၣ်, မၤဖးတၢ်လၢအဂ့ၤဒီး အကဲတသ့တမံၤဒီးက့ၤ, အန့ၣ်အကဲတၢ် ပတဲဒၣ် တၢ်လီၢ်လံၤတၢ်ပူၤကွံာ်, ပကဘၣ်အိၣ်ဒီးတၢ်လီၢ်လံၤတၢ်ပူၤကွံာ် လၢမ့ၢ်တဂ့ၤမ့ၢ်တဘၣ်ဘၣ်နီၤ, တၢ်ဘျီတၢ်ပူၤကွံာ်ဒီးပနီၣ်ဘၣ် ပသ့ၣ်ညါလၢတၢ်ပူၤကွံာ်ပူၤကွံာ်လံ ဒ်လဲၣ်ကၢ်ပက့ၤခိၣ်ခံတသ့ဘၣ်, ပကဘၣ်ထၢၣ်လီၤသး တိၢ်ထံလီၤသး တၢ်တီၢ်ခဲဆူညါပၢ်, ပကမၤတၢ်လၢအဂ့ၤ မၤဂ့ၤတၢ်လၢအဂ့ၤအဂ့ၤ, တၢ်ဂ့ၤပမၤအါထီၣ်အါထီၣ်အါထီၣ်ဒီး တၢ်လၢအတဂ့ၤဘၣ် တၢ်လၢအအၢန့ၣ် အလီၤဘျါလီၤဘျါလီၤဘျါဝဲဒၣ် ဒ်သိးညီ အမၤလီၤဘၢဂ့ၤန့ၣ် လီၤလးဂ့ၤတၢ်အၢတၢ်တဂ့ၤတဂ့ၤဘၣ်, န့ၣ်ပမ့ၢ်တမၤတၢ်ဂ့ၤဘၣ် တမၤတၢ်ဂ့ၤတီၢ်ခဲအံၤဘၣ် တၢ်အၢအိၣ်လံဒီး တမၤအၢဒံး, တၢ်အၢဒံးအၢဒံးတဘၣ် အါထီၣ်ထီၣ်အါထီၣ်ထီၣ် တၢ်တခါန့ၣ်မၤသးဒ်န့ၣ်, အန့ၣ်လၢတၢ်အသူအသးမၤဝဲဒၣ်ဒ်န့ၣ်, ပကဘၣ်အိၣ်ဒီးတၢ်တီၢ်ခဲအံၤ လၢအဂ့ၤကတၢၢ်တုာ်, အန့ၣ်အကဲတသ့တမံၤဒီးကီး လၢကယူးဂ့ၤပှၤယၤဂ့ၤပှၤခီပညီ အိၣ်ဒီးတၢ်တီၢ်ခဲအံၤလၢအဂ့ၤလၢအဂ့ၤ, တဘၣ်အိၣ်ဒီးတၢ်အပူၤကွံာ်လၢအအၢအအၢဘၣ်, အန့ၣ်တမံၤ ခံမံၤတမံၤန့ၣ် ထးဘၣ်အိၣ်ဒီးတၢ်လၢ ပကိးအိၣ်ဒီးတၢ်ဃၢၤတၢ်ဃီၤ, တၢ်ကိးမံၤကိးကးန့ၣ် လၢထီၣ်ပှဲၤထီၣ်လၢကျိၣ်လၢစ့ တၢ်ဃၢၤတၢ်ဃီၤကိးမံၤကိးကး, အန့ၣ်န့ၣ်အကဲတၢ်နီၢ်သူၣ်နါသးတကး အိၣ်ဒီးတၢ်နီၢ်ကီၢ်လၢ ပကိးလၢတၢ်ကိးမံၤကိးကးလၢအခုၣ်ထီၣ် တၢ်မံၤကိးကးလၢအကဲထီၣ် ကဲထီၣ်လၢပကစၢ်ဂံၢ်ဘါ, ကဲထီၣ်ပကစၢ်ဆူၣ်ချ့ဒၣ်ဝဲ, တဘၣ်ကိးမံၤကိးကးန့ၣ်ဒီး ကျိၣ်စ့ကျိၣ်စ့ကိးမံၤကိးကးဖးန့ၣ် အန့ၣ်မ့ၢ်အိၣ်ဒ်န့ၣ်န့ၣ် ဒ်သိးညီတၢ်ကီတၢ်ခဲအိၣ်ဒီးပှၤတခါက့ၤ တၢ်မုၢ်ဆ့ၣ်ကီးဟါန့ၣ်မၤကွၢ် တဘၣ်အိၣ်ဒီးကျိၣ်စ့ဘၣ်နီၤ, ဒီးတၢ်မုာ်ဒ်သိးယူကယါန့ၣ် သူၣ်မုာ်သးမုာ်အိၣ်ရးကျိာ်, မ့ၢ်ပှၤလၢမ့ၢ်ထိၣ်သတြီၤပှၤလၢအကမၣ်အိၣ်, ဒီးပှၤလၢအကမၣ်တအိၣ်ဘၣ်, ပတဲတၢ်ကမၣ်ကဲတၢ်နးတမံၤ ကဲတၢ်နးတမံၤ, နပှၤဒၣ်လၢကဒံးကမၣ်တအိၣ်ဘၣ်န့ၣ်ဒီး နတၢ်မုာ်အိၣ်ဒၢနၤဒိၣ်ကျါအီၤ, မုၢ်ဆ့ၣ်ဂီၤဟါန့ၣ် နမၢအီၤတၢ်အိၣ်မူန့ၣ် နကဒံးကမၣ်မ့ၢ်တအိၣ်ဘၣ်န့ၣ်, နပှၤလၢအကဒံးကမၣ်အိၣ်န့ၣ် အတၢ်နးကျါအီၤ, ပှၤညီလၢကဲပှၤညီယီၤ, မ့ၢ်ယပှၤညီလၢအသးတကဲပှၤညီ အကမၣ်အိၣ်န့ၣ် မုာ် တဆိကမိၣ်ဝဲနီတထံၣ်ဘၣ်, အန့ၣ်ခါန့ၣ်ဒီး တဂ့ၤက့ၤဘၣ်, ပကမၣ်ဒီးပဘၣ်လီၤဂ့ၤ, အချ့ဧါ အနီၤဧါ ပကဘၣ်လီၤဂ့ၤ တဘၣ်ဆၣ်ပနီၣ်ဘၣ်, တဂ့ၤဘၣ်. ဆိကမိၣ်န့ၣ် အတၢ်တကၠိညါ မၤပူၤဖျဲးက့ၤဘၣ်ဂၤအူ, ကဒံးကမၣ်အိၣ် စံးပူၤဂ့ၤ အတပူၤဘၣ်. ပှၤဂၤမၤသံလီၤအသး ဆိကမိၣ်ဝဲပူၤတၢ်ကမၣ်ဂၤ တပူၤဘၣ်. နကဘၣ်လဲၤမုာ်အီၤဆူအီၤဒံး, အလီၤနးက့ၤဒီးပကဃၢၤဘၣ်ဂၤ လီၤနးက့ၤလၢပှၤဃၢၤလၢဖိလၢလံၤလၢမါလၢဝၤလၢပုၢ်လၢဝဲၢ်ဒီး လၢခံဒီးလၢ တဂ့ၤဒီးစံး, အကဲတၢ်ဒဲးဘးတၢ်ကဲဘုး, နကဲလၢပျုၤအန့ၣ် ဆိကမိၣ်တၢ်လၢ တၢ်တသဘျ့ဘၣ်လၢနနီၢ်ခိန့ၣ် နဆိကမိၣ်နကပူၤအီၤ တပူၤဘၣ်, နဘၣ်ကဲမုာ်အီၤလၢန့ၣ်, တမံၤတမံၤတစၢ်တစၢ်, ဘၣ်ဘျီကဲတဂ့ၤ တၢ်ဂံၢ်တၢ်ဆှၢခုထီၣ်ဒီးတကၠိတဃၣ်ဒီး ဒ်သိးညါနတိၢ်နီၣ်တၢ်ဖိမ့ၢ် နကမၣ်အိၣ်ဖးဒီး နတလီၤဂ့ၤနကမၣ်, ဒ်သိးတူၢ်စီၤခါဒ်န့ၣ်ယ့ဒီး ပှၤလၢအကကဲထီၣ်တူၢ်ကဲထီၣ်စီၤခါကါထီၣ်တၢ်ဘီန့ၣ် ပှၤကါတမံၤ နကဒံးကမၣ်ဝး, နကမၣ်မ့ၢ်အိၣ်န့ၣ် နဘီၣ်န့ၣ်တဂ့ၤဘၣ်, ကဲဘုးနၤဖဲန့ၣ် နဘၣ် လၢနကကါထီၣ်တၢ်ဘီကဲထီၣ်ကူၣ်ကဲစီ နဘၣ်ဖျဲးလီၤက့ၤတၢ်ကဒံးတၢ်ကမၣ်တၢ် လၢလိာ်ကမံလိာ်ကမၣ်ကိးမံၤကိးကၢ်, ကဒံးတထီၣ်ကမၣ်တထီၣ်ဒၣ်န့ၣ်န့ၣ် အကသဘျ့ အမ့ၢ်အိၣ်န့ၣ် တသဘျ့ဘၣ်. တဲကဲလၢ တစီၤခါတဝံၤ လီၤဂ့ၤ, တပ့ၤဘၣ်, တဂ့ၤဘၣ်, တသဘျ့ဘၣ်, မၤတၢ်တသဘျ့တုၤလၢအဝံၤအီၤ, အန့ၣ်တမံၤ, အန့ၣ်ကၢ်ခီန့ၣ် တၢ်ကိးမံၤကိးကၢ်န့ၣ် တဘၣ်ဆိကမိၣ်လၢ ကျိၣ်စ့ကမၤ အဂၤ သဘျ့နၤနတၢ်အိၣ်မူ, တၢ်အိၣ်မူနအိၣ်ဒီး ဒ်သိးတၢ်စူၢ်အီၤတၢ်စဲအီၤတၢ်ကိးမံၤကိးကၢ်န့ၣ် နမုာ်အီၤလၢ တၢ်န့ၢ်ဘၣ်လၢအဂ့ၤလၢအဘၣ်, တအိၣ်ဒီးကဒံးကမၣ်ထီၣ်ဘၣ်န့ၣ် မုာ်ကတၢၢ်ထူလီၤ. အကဲတသံၣ်တမံၤယီၤ, လၢအပကီ အကတဲာ်ကတီၤ တၢ်အိၣ်တၢ်ဆိး နသူၣ်နသး တၢ်အိၣ်မူမုၢ်ဆ့ၣ်ဂီၤဟါ အန့ၣ် တအိၣ်ဒီးကဒံးကမၣ်ဘၣ်, ဂ့ၤကတၢၢ်ထူ အတမၤစှၤလီၤဂ့ၤနတၢ်အိၣ်မူ တစှၤလီၤနံၣ်စှၤလီၤ အဂၤလါဘၣ်. အန့ၣ်ခံကၢ်တကၢ်, သၢကၢ်တကၢ်, တၢ်လၢ အကတဲာ်ကတီၤပှၤ တၢ်လၢတၢ်ဟ့ၣ်လီၤ တၢ်ပတၢ်အိၣ်တၢ်လၢထီၣ်တၢ်ပှဲၤထီၣ်အိၣ်လၢပှၤ, တၢ်တိစၢၤတၢ်မၤစၢၤတၢ်ဟ့ၣ်လီၤန့ၣ် အကဲဒီး တသ့ၣ်ဒီးတမံၤဒီး နဘၣ်နဟ့ၣ်လီၤတၢ်န့ၣ် နဟ့ၣ်လီၤပတၢ်န့ၣ်မး, နသူၣ်မုာ်နသးမုာ် ခီပညီနတၢ်လၢထီၣ်ပှဲၤထီၣ်အိၣ် ထီၣ်ဘၣ်ဆိကမိၣ်တဲဃံဒံးပတၢ်ဘၣ်, တၢ်လၢနဃံပတၢ်ခါန့ၣ် ခီပညီနတၢ်လၢထီၣ်ပှဲၤထီၣ်တအိၣ်ဒံးဘၣ်, နဘၣ်ဃံ, နတၢ်လၢထီၣ်ပှဲၤထီၣ်မ့ၢ်အိၣ်န့ၣ် နတဘၣ်ဃံဒီး အိၣ်ဒံးတၢ်ဟ့ၣ်လီၤတၢ်ခီဒီး တၢ်ဟ့ၣ်လီၤတၢ်ဟ့ၣ်လၢ် န့ၣ်တၢ်ကိးမံၤကိးကၢ် နမ့ၢ်အိၣ်ဒီးတၢ်လၢထီၣ်တၢ်ပှဲၤထီၣ် မ့ၢ်တၢ်အီၣ်တၢ်အီ တၢ်သူၣ်အီၣ်ဆွဲအီၣ်, အန့ၣ်ပကတၢ်ဟ့ၣ်လီၤ တၢ်တိစၢၤတၢ်မၤစၢၤ ဒိၣ်ဒိၣ်ဆံးဆံးသ့ၣ်ညါဘၣ်, လၢအကဲဘျုးကဲဖှိၣ်ဒီးပကဃၢၤအဂီၢ်, တိစၢၤမၤစၢၤဟ့ၣ်လီၤတၢ်လၢ အကဲဘျုးကဲဖှိၣ်ဒီးပကဃၢၤ အန့ၣ်န့ၣ် အကဲတၢ် အဂၤ မုာ်တၢ်ခုၣ်လၢပသူၣ်ပသး လၢပတၢ်အိၣ်တၢ်ဆိးတမံၤက့ၤ အကဲတသံၣ်တမံၤဒဲးက့ၤလၢ နကွၢ်နလဲၤတိစၢၤဒ်သိး မၤဘူၣ်မၤပမၤဘူၣ်တၢ် မၤဘူၣ်တၢ်န့ၣ် စံးဘျုးတၢ်ကၢ်မိၢ်ခုၣ်ထီၣ်ခုၣ်လီၤ, မ့ၢ်အပှၤပမၤဆိဆူၣ်ပမၤထီဘိန့ၣ် ခီပညီ ဒီးတၢ်ဟ့ၣ်လီၤခါန့ၣ် ဒ်တၢ်မၤဘူၣ်မၤဘါ သၢမ့ၢ်သၢတံၤတ့ၢ်လီၤမ့ၢ်တ့ၢ်လီၤထံဧါမ့ၢ် တိစၢၤမၤစၢၤ ဘၣ်မံၤဘၣ်စၢ် ပဟ့ၣ်လီၤလၢပဆူၣ်ပချ့အိၣ် ပဘၣ်မံၤဒီးပဟ့ၣ်လီၤလၢတၢ်အီၣ်တၢ်အီတၢ်သူၣ်အီၣ်ဆွဲအီၣ် စုကဝဲၤခီၣ်ကဝဲၤအိၣ် ဒိၣ်ဒိၣ်ဆံးဆံး လၢအလၢထီၣ်ပှဲၤထီၣ်လၢပတၢ်ဒၣ်ဝဲ, ဘၣ်မံၤဘၣ်စၢ် ပဟ့ၣ်လီၤလၢတၢ်ပီးတၢ်တဲ တၢ်သိၣ်တၢ်သီ တၢ်ဟ့ၣ်ဂံၢ်ဟ့ၣ်ဘါ, အန့ၣ်အကဲတၢ် အဂၤ ဘူၣ်တၢ်ဘါခဲလၢာ်, အန့ၣ်အကဲဒၣ်တသံၣ်တမံၤဒီးက့ၤလၢ အံးထွဲကွၢ်ထွဲပှၤမၢလၢပစူးမုၢ်သးမုၢ်, အန့ၣ်ဒီးတမံၤဒီး, အကဲဒ်စံးလၢစူးလၢသး, တၢ်အိၣ်တၢ်ဆိးတမံၤ အန့ၣ်ဆၢကးလၢကးလံမး, ဆၢကးလၢကး, လွံၢ်ကးလၢကးန့ၣ်, တၢ်ကတိၤဒ်သိးတဲမုၢ်ခီန့ၣ် တၢ်ကတိၤန့ၣ်, အယိကယၤဂ့ၤပှၤ, ဒီးတမံၤဒီးက့ၤ တတိၤတၢ်လၢအမုာ် တိၤတၢ်လၢအခုၣ် တိၤတၢ်လၢအကဲထီၣ်တၢ်မဲာ်နံၤမဲာ်အဲ ကဲထီၣ်တၢ်မုာ်ဆူၣ်မုာ်သး, ဒီးကဲတၢ်အံးထွဲကွၢ်ထွဲပှၤ နုာ်ပှၤတဂၤဂ့ၤတဂၤဂ့ၤလၢ တကဲတကိးတမုာ်တခုၣ်ဘၣ်, ပမ့ၢ်တဲတၢ်တိၤတၢ်လၢအမုာ်မး, ဟ့ၣ်လီၤဂံၢ်ဘါန့ၣ် အန့ၣ်ဒ်သိးညီမုာ်ထီၣ်ဒိၣ်လီၤ. ပဝဲဒၣ်ဂ့ၤဂ့ၤ, ပမ့ၢ်နၢ်ဟူတၢ်ကတိၤလၢအမုာ် ပတိၤတၢ်ဒီးပှၤလၢအမုာ်, ဟ့ၣ်လီၤပဂံၢ်ပဘါ ဒ်သိးဘၣ်ဘျီ ပလဲၤအိၣ်တစံးစရၣ်မီၢ်ယါဘၣ်ဘျီ, အတဟ့ၣ်လီၤပတစံးတပာ်တဲက့ၤပတၢ်အိၣ် ဒ်သိးဟ့ၣ်ဂံၢ်ဟ့ၣ်ဘါတၢ်, ဒ်သိးတၢ်မုာ်ထီၣ်, ဒ်သိးတၢ်ကၠိတၢ်ဆါဘၣ်မံယၢ်ဘျါန့ၣ်, ဒ်သိးနကနၣ်တၢ်စိၤကနၣ်တၢ်စီၤ, အန့ၣ်ဒီးတမံၤယဲၢ် တၢ်ကတိၤန့ၣ် အကဲတစံးတပာ်တမံၤ, မ်ယၤတၢ်ကတိၤန့ၣ်ဒ်န့ၣ်ဒီးက့ၤ မ့ၢ်တိၤတမုာ်တိၤတခုၣ်, ဆိၣ်တၢ်ထုတၢ်, ဒီးအကဲဒၣ်တၢ်တမံၤဒီးက့ၤ မၢလၢ တိၢ်နီၣ်တၢ်ကၠိတၢ်ဆါ, တိၢ်နီၣ်တၢ်တကဲတကိးရးထီၣ်ဒီး, အန့ၣ်တၢ်ကတိၤန့ၣ်အလိၣ်ဒိၣ်ဒီးက့ၤ, တလိၣ်ဒိၣ်, နဘၣ်တိၤတၢ်လၢအမုာ် တိၤတၢ်လၢအခုၣ်, တိၤတၢ်လၢအဘၣ်, ဒီးကဲထီၣ်တၢ် အံးထွဲကွၢ်ထွဲ ပတၢ်အိၣ်မူဒီးတမံၤဒီးက့ၤ, အန့ၣ်တၢ်ကတိၤဃီလီၤ. ယပလဲၤဃ့ၢ်လဲၤဟးအိၣ် ပှၤလၢတကဲတကိး, နလဲၤထံၣ်အီၤ, မၤသးဒ်လီၤ, ဖံဖု, နဂၤဖါတံၢ် တကဲတကိးဘၣ်ဒီးမၤသးဒ်လီၤ, တဲ ကွၢ်မ်နမဲာ် ကွၢ်မ်နနါ လဲၤဟးအိၣ်နၤလၢအဝဲနံၤဒ်သိးညီ တပိာ်မုၣ်ထီၣ်ခဲဒ်သိးနဂံၢ် နမဲာ်သးနါဒ့ဂ့ၤထီၣ်မ်ညီ, တစံးဘၣ်, ဘျါလီၤလီၤ, တနံၤခံနံၤ အန့ၣ်စူၢ်ဆူၣ်သးဆူၣ်ဒီးဘၣ်ဂၤ, စူၢ်တၢ်တစူၢ်ဆူၣ်သးဆူၣ်ခါန့ၣ် နသွံၣ်နထံန့ၣ် အလဲၤလိဝဲဒၣ်ဂ့ၤန့ၣ် ဒ်သိးညီတဘၣ်မံဘၣ်ကၢ် မၤသ့က့ၤတၢ်ဃၣ်စ့ဒၣ်က့ၤ, လဲၤတိၢ်နီၣ်ပှၤလဲၤဟးအိၣ်ပှၤ တကဲတကိး နဂၤ သွံၣ်သံဃီၣ်သံတနံၤခံနံၤသံဂၤအံၤန့ၣ် အန့ၣ်ပှၤ အဝဲစူၢ်ကၢ်သးကၢ်, အန့ၣ်တၢ်ကတိၤလီၤလီၤ, တၢ်ကတိၤန့ၣ်လိၣ်ဒိၣ်က့ၤ, အန့ၣ်ပကဘၣ်ဟ့ၣ်ဂံၢ်ဟ့ၣ်ဘါလၢသးန့ၣ်ဒီးတမံၤ, ကဲတစံးတမံၤဒီးက့ၤ, စံးတကးန့ၣ် ဘၣ်ဃးလၢအဂၤ တၢ်ကိးမံၤကိးကၢ်န့ၣ်ဒီး မ့ၢ်တုၤတၢ်ဆၢကတီၢ်, တၢ်ဆၢကတီၢ်, တၢ်ဆၢကတီၢ်န့ၣ် ဘၣ်မံၤကၢ်ပဘၣ်ခီ, တဘၣ်ပစူၢ် တၢ်ပစူၢ်ပတဲန့ၣ်ညါနီၤ, တၢ်ခီကီဃီ, တၢ်ကီတၢ်ခီတၢ်ကီန့ၣ်, ကီတၢ်ဆံးအီၣ်ဘၣ်တၢ်ဆၢ, အန့ၣ်အကဲ တၢ်ဆၢကတီၢ်ယ့ၣ် ဘၣ်မံၤဘၣ်ကၢ်ပဘၣ် ကီၢ်သူၣ်ကီၢ်သးခါစၢၤ, ဒီးကဲတစံးတပာ် မ့ၢ်မၤယလဲၣ်ချ့နးကဆီ ပစူၢ်ပတဲ ဘၣ်ဘျီဒီးကဲထီၣ်တၢ် လီၤကီလီၤခဲစ့တဘၣ်စ့က့ၤ, ဒ်သိးပဆိကမိၣ်ဆိက့ဘၣ်မံၤဘၣ်တစံးဘၣ်မံၤဘၣ်ကၢ် အက အီၣ်တၢ်ဘျးတၢ်တထံၣ်ဃီတစ့က့ၤဘၣ်, ဘၣ်မုၢ်တဆၢကတီၢ်တက့ၢ်, ကယီကယီကဘဲကဘဲလဲၤဝဲဒၣ်ကယီကယီ, အန့ၣ်စ့က့ၤ, မ့ၢ်ယဘၣ်မ့ၢ်ကၢ်ဒီးပဘၣ်ပစူၢ်ပတဲ, ပဘၣ်ကွၢ်လၢတၢ်လီၤဘၣ်ယ့ၣ်မ့ၢ်နီၤ, လီၤဘၣ်ချ့ဒီးချ့, လီၤဘၣ်နီၣ်ဒီးပဘၣ်နီၣ်, လၢအဘၣ်ဒၣ်ဝဲအဂ့ၢ်အဂ့ၢ်အဂ့ၢ်အကျိၤ, ဘၣ်ဒၣ်ဝဲအလၢအလၣ်, အန့ၣ်ပဘၣ်ကီၢ်သူၣ်ကီၢ်သး, တၢ်လၢသူၣ်လၢသးန့ၣ်ဒီး ပမ့ၢ်ကီကဲကီပ့း, ဒီးကဲထီၣ်တၢ်အဂၤ မုာ်ခုၣ်ဒီးပတၢ်အိၣ်မူဒီးတမံၤဒီးက့ၤ, အန့ၣ်တၢ်သ့ၣ်ညါမုာ်အီၤတၢ်ဆၢကတီၢ် အန့ၣ်စ့ၢ်ကီး ဃုကၢ်တကၢ်န့ၣ် တၢ်လၢတၢ်အံၤခါန့ၣ် အလဲၤလၢအဂၤ တၢ်မုာ်အီၤပတၢ်အိၣ်မူမုၢ်ဆ့ၣ်ကီးဟါ အအိၣ်ဝဲဒၣ်ဒီး အကြၢးဘၣ်တၢ်ဘၣ်, ဒီးတကြၢးတတၢ်ဘၣ်. မ့ၢ်အကြၢးတၢ် ဒီးတၢ်ဂ့ၢ်တၢ်ဂ့ၢ်တၢ်အိၣ်တၢ်ဆိးန့ၣ် အကဲတၢ်လုၢ်လီၤပတၢ်အိၣ်မူဒီးတမံၤဒီးက့ၤ, ကဲတစံးတပၣ်တမံၤဒီးက့ၤ. လၢတၢ်အိၣ်တၢ်ဆိးဒ်သိး အဒိဒ်သိး ပအိၣ်မုာ်ဆ့ၣ်ဂီၤဟါနီၤ ပဂဲၤထၢၣ်ဂီၤခီပဘၣ် ပမၤတၢ်တမံၤ မၤတၢ်န့ၢ်ကၢ် တမံၤတမံၤတကၢ်တကၢ်န့ၣ် အကဲတၢ်ယူးလီၤယၤလီၤပှၤတမံၤက့ၤ. ပမုာ်အီၤပတၢ်အိၣ်မူမ့ၢ်တဘၣ်ဘၣ်နီၤ ဒီးအကဲထီၣ်တၢ်ကၠိတၢ်ဆါတမံၤဒီးက့ၤ. အဒိဒ်သိးလၢပအိၣ် ပစံၣ်ဆိဃီၤလၢကစၢၢ်ကလိာ် ဒ်သိးလၢခံလၢညါန့ၣ်မး ဟဲထၢၣ်ထီၣ်ဂီၤနီၢ်ခုၣ် ဘၣ်ဘျီမုၢ် တၢ်တကပီၤဒ်အနီၤ လၢညါခါန့ၣ် ပှၤသိၣ်ဘု ဆှုအီၣ်ဘု သိၣ်ဘုလၢဂီၤနီၢ်ခုၣ် သိၣ်ဘုလၢဂီၤနီၢ်ခုၣ် တၢ်ကြး တၢ်ကြး လဲၤလဲၤက့ၤက့ၤ အန့ၣ်န့ၣ် အကဲ ပမ့ၢ်တဲလၢတၢ်ခဲတၢ်အံးဆဲးကွၢ်ဆွဲလိသိၣ်တခဲန့ၣ် ပကိးလၢသိၣ်န့ၣ် ကကိးလၢ การออกกำลังกาย န့ၣ်ဂ့ၤနီၤ န့ၣ် လၢပျၢၤခါန့ၣ် ပတလိၣ်ဘၣ်လၢပကဟဲတၢၢ်တဂီၤခီ ဒ်သိးတခဲန့ၣ် ဟဲတဂီၤခီဘၣ်စံၣ်ဒီး ဘၣ်ဂၤ ကဝဲကကၠီဒီးသးဒီထီၣ်ကဖံးဒီထီၣ်ကဘၣ်စံၣ် စံၣ်ထီၣ်စံၣ် စံၣ်ဘၣ်ဂၤစံၣ်တအကံလိာ်ဒီးဆံ စံၣ်န့ၣ်န့ၢ်ဘၣ်ညါလီၤ န့ၢ်ဘၣ်ဂံၢ်န့ၢ်ဘၣ်ဘါန့ၢ်ဘၣ် အဂၤ ညီလဲၣ် သွံၣ်ထံလ့ၣ်လိဂ့ၤ အန့ၣ်န့ၢ်ဘၣ်တခါန့ၣ်ကလီၤ. မ့မ့ၢ်လၢ ပျၢၤလၢညါခါ ပမၤတၢ်န့ၢ်မံန့ၢ်ကၢ်မး နီၢ်ကၢ်န့ၢ်ဘၣ်ဂံၢ်န့ၢ်ဘၣ် အဂၤ သွံၣ်ထံဂ့ၤလံန့ၣ် န့ၢ်ဘၣ်ဒီးတဘျုးလၢ်ကၢ်ဒီးနီၤ နသိးနသိၣ်ဘု န့ၢ်ဘၣ်ဒီးဘု န့ၢ်ဘၣ်ဒီး အဂၤဖဲ န့ၢ်ဘၣ်ဘျုးလၢ်ကၢ်ဒီး တၢ်ခဲပမၤညါလဲၣ် တမံၤန့ၢ်ဘၣ်တမံၤ လၢပျၢၤခါဘၣ်ဘျီပမၤတၢ်တမံၤန့ၢ်ဘၣ်ခံမံၤသၢမံၤ ဒ်သိးသိတဲဘၣ် สุภาษิตအိၣ်န့ၣ် ခါ ဆ့နၢ်တထံၣ်န့ၢ်ဘၣ်တၢ်ဘျုးလၢ်ကၢ်န့ၣ် ကၢ်ဃီန့ၣ် န့ၢ်ဘၣ်ထိၣ်ခံဘ့ၣ် ခံဘ့ၣ်အသၢဘ့ၣ် အန့ၣ်န့ၣ် ပကိး วิถีชีวิต လၢတၢ်အိၣ်မူမုၢ်ဆ့ၣ်ဂီၤဟါ ပကိးပကညီထူသနူဧါ ပကညီ အဂ့ၢ်အဂ့ၢ်အဂ့ၢ်အကျိၤန့ၣ် အကဲ တသ့ၣ်တမံၤဒီးလၢယူးယၤပှၤ မုၢ်လၢပဂံၢ်ဂ့ၤဘါဂ့ၤ နညါညါ ဂံၢ်ဂ့ၤဘါဂ့ၤ ဃီဃီဒီး မုာ်သူၣ်မုာ်သးဒီး နအိၣ်ဒီးတၢ်ဂ့ၢ် အိၣ်ဒီးတၢ်ဂ့ၢ် နမၤတၢ်ဂ့ၢ်တၢ်ဂ့ၢ်ဘၣ်မံဘၣ်ကၢ်န့ၣ် မၤဝဲ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး မိၢ်ပၢ်ပုၢ်ဝဲၢ် အီၣ်စကံၢ်စကီဒ်သိးတၢ်ကံၢ်စုတၢခီန့ၣ် အကဲ အဂၤ တသ့ၣ်တဖၣ်ဒိၣ်တမံၤက့ၤ အိၣ်ဒီးဂံၢ်ဂ့ၤဘါဂ့ၤ ထံၣ်မိၢ်ထံၣ်ပၢ်ထံၣ်ဖံထံၣ်ပုၢ်ထံၣ်ဖိထံၣ်လံၤ တိၢ်နီၣ်ကီကတဲစကံၢ်တဲစကီ တနံၣ်ဘျီလါဘျီ အကဲတၢ် မုာ်သူၣ်မုာ်သးန့ၣ် အကဲတသ့ၣ်တဖၣ်ဒိၣ်တမံၤအီၤန့ၣ် ပကိးလၢ တၢ်ဂ့ၢ်တၢ်ကျိၤလၢဂ့ၢ်ဂ့ၢ် အန့ၣ်ဃုကၢ်တကၢ် နွံကၢ်တကၢ်ဒီးန့ၣ် ပကိးလၢ သူၣ်ဂ့ၤသးဂ့ၤကါနီၤ อารมณ์န့ၣ် อารมณ์ တၢ်လၢ อารมณ์ ခါန့ၣ် ခီပညီ တသူၣ်ထီၣ်တသးထီၣ် တသူၣ်ဟ့တသးဟ့ဘၣ် သူၣ်မုာ်သးမုာ် မဲာ်နံၤမဲာ်အ့ တဲနံၤကီၢ်ကါကၢ်န့ၣ်ကါနီၤန့ၣ် အမုာ်လၢ ဂံၢ်ဂ့ၤဘါဂ့ၤ တကၢ်ဒီးက့ၤ ဘၣ်ဘျီတၢ်သူၣ်ထီၣ်သးထီၣ် ဒ်သိးနသးထီၣ်တၢ်နီၤ သးထီၣ်တၢ်သးပှံၢ်တၢ်ထီဘိန့ၣ် မုာ်လၢနဂံၢ်ကၢ်ဘါကၢ် တမ့ၢ်တၢ်ကၢ်ကၢ်ယဘၣ် အန့ၣ်ပဘၣ်အိၣ်ဒီးတၢ်နၢ်ပၢၢ်တၢ်ခီဖျိ တဘၣ်သးထီၣ်တၢ်ရၤလဲၣ်ဘၣ်, တဘၣ်အ့ၣ်ဂံၢ်တၢ်ရၤလဲၣ်, ဘၣ်မ့ၢ်မယၤခုၣ်ထီၣ်ဒီး သ့ၣ်ညါခုၣ်ထီၣ်, နၢ်ပၢၢ် ပကဃၢ နၢ်ပၢၢ်တၢ်ခိၣ်တၢ်ဃၢ အိၣ်ဒီးမဲာ်နံၤအ့မ့ၢ်အရၤတဲပတဲတၢ်နံၤန့ၣ် အကဲတသ့ၣ်ဖးဒိၣ်တမံၤ, တနံၤတနံၤ, တနွံတနွံ တလါတလါနံၤကီတနီၤ, တဲနံၤကီၢ်ကါကီတၢ်တနီၤ, တမ့ၢ်သးထီၣ်ထဲတၢ်ကိးမံၤကိးကၢ် ထံၣ်တၢ်တမံၤဒီးသးပှံၢ် ထံၣ်တမံၤတၢ်သးထီၣ်, ဘၣ်ဂၤသးထီၣ်တၢ်ဖိဃာ်အိၣ်က့ၤ တၢ်ပနၢ်တၢ်တီဘၣ်ဘျီ ဘၣ်ဘျီတသ့ၣ်ညါတၢ်မး, ဘၣ်ဘျီနသးထီၣ်, ဘၣ်ဂၤသးထီၣ်ဝဲအိၣ်က့ၤ, တဲမၤန့ၣ်, ဟီန့ၢ်ပာ်လဲၤန့ၢ်ပာ်, ဟီန့ၢ်ပာ်လဲၤန့ၢ်ပာ်သးပှံၢ်တၢ်, ဘၣ်ဘျီတသ့ၣ်ညါတၢ်မး, ဘၣ်ဂၤသးပှံၢ်ဒီးတၢ်ပနၢ်ဒီးဟ့ၣ်, မၤန့ၢ်မံၤမၤန့ၢ်ကၢ်တၢ်အံၤဃီဝဲဒၣ် ထီဃီဝဲဒၣ် ခိၣ်သၣ်န့ၣ်ထီ လီၤမၤသးလီၤ, အစုဒ့ဆါက့ၤဒၣ်ဝဲဒၣ်, အန့ၣ်ပနၢ်တၢ်တဆါနၤက့, အန့ၣ်မၤသးဒ်န့ၣ်ဘၣ်လီၤတၢ်, အနမၢလၢ အဂၤ နသူၣ်နသးန့ၣ် တၢ်လၢတၢ်သးပှံၢ်ထီၣ်န့ၣ် သးပှံၢ်သးထီတၢ်န့ၣ် အမၤဟးဂီၤဒီး အကဲဒ်သိး မ့ၣ်အူတခါန့ၣ် ဆူကဲလီၤနကစၢ်ဒၣ်န့ၣ် အန့ၣ်တဘၣ်သးထီၣ်တသးပှံၢ်တၢ်ဒၣ်လဲာ် အိၣ်ဒီးမဲာ်နံၤမဲာ်အ့အါတကဲး အန့ၣ် ယဆဲးကွၢ်ထွဲလီၤ နတၢ်အိၣ်မူဒီးတမံၤလီၤက့ဒီး တၢ်မဲာ်နံၤမဲာ်အ့ အန့ၣ်နွံကၢ်တကၢ်, ဃိးကၢ်တကၢ်, ဘၣ်ဃးလၢတၢ်ဘၣ်မံဘၣ်စၢ်လၢအတကြၢးတတး တဘၣ်လီၤဒီးတၢ်တကြၢးတတးဘၣ်. ဘၣ်မံဘၣ်စၢ်န့ၣ် ပဘၣ်ကီသူၣ်ကီသးတနီၤ, တၢ်မ့ၢ်တဘၣ်ဘၣ်န့ၣ် တဘၣ်လီၤဘၣ်. နမ့ၢ်လီၤဒီးတၢ်တကြၢးတတးန့ၣ် အကဲတၢ်တိတၢ်ဆါတမံၤ, အဒိးဒ်လီၤ, အဒိးဒ်သိးတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ်, ဘၣ်မ့ၢ်ကပတဂ့ၤမၤ ပလဲၤမၤန့ၣ် ကဲထီၣ်တၢ်နာ် တၢ်လၢတဘၣ်ဒ်လဲၣ်ကလီၤ ဒ်သိးတၢ်မူတၢ်ကွဲမး တၢ်မူတၢ်ကွဲ, ပတအီမူ ပတအီကွဲဘၣ်န့ၣ် အကဲတၢ် တၢ်မ့ၢ်ဘၣ် ပသ့ၣ်ညါလၢအဘၣ် ပမၤ, တၢ်လၢတဘၣ် ပမ့ၢ်တသ့ၣ်ညါတဘၣ်ဘၣ်န့ၣ် ပတမၤဘၣ်. ပမုၢ်ဆ့ၣ်ဂီၤ ပသ့ၣ်ညါ တၢ်ဘူၣ်တၢ်ဘါ တၢ်သိၣ်တၢ်သီ ပကနၣ်တၢ်သိၣ်တၢ်သီ ဒီးပမၤဒီး အဘၣ်ဒီးမ့ၢ်နီၤ ပသူၣ်မုာ်သးမုာ်ဝံၤဒီး ဒ်သိးပဂံၢ်ဂ့ၤဘါဂ့ၤ လဲၤခါလီၤဒ်သိး အဒိဒ်သိးမုၢ်ဆ့ၣ်ဂီၤဟါန့ၣ် ပှၤလၢမုၢ်အရၣ်ကတၢၢ်မ့ၢ်ဒ်သိးမုၢ်ထုးမး မုၢ်ထုးထိလီၤစး ပသ့ၣ်ညါ တၢ်ထိလီၤစးပူၤန့ၣ် အဂ့ၤအိၣ်ဖဲန့ၣ် အအၢအိၣ်ဖဲန့ၣ်, လဲၤခါလၢအဂ့ၤ လဲၤခါလၢအဘၣ် နတူၢ်လၢန့ၣ်ခါန့ၣ်ညါ, နကွၢ်လၢန့ၣ်ခါန့ၣ်ညါ, နကနၣ်လၢန့ၣ်ခါန့ၣ်ညါ လၢအဂ့ၤန့ၣ် ဒီးနသူၣ်မုာ်သးမုာ်, ဘၣ်ဘျီအိၣ်ဖဲန့ၣ် တၢ်တဂ့ၤဘၣ် တၢ်တမ့ၢ်လဲၤခါလဲၣ်မ့ၢ်တဘၣ်ဘၣ်နီၤ ပထံၣ်တၢ်အိၣ်ကီၢ်ကး, ဘၣ်ဘျီပထံၣ်တၢ်ဆူသူၣ်မုာ်သးမုာ် ပမ့ၢ်က့ၤနုာ်ကွၢ်ဒီးဒ်မုာ် သ့ၣ်ညါတၢ်ခဲဘၣ်ဘျီတဘၣ်ဘၣ်နီၤ ဒ်သိးတၢ်ကစီၣ်လၢတဂ့ၤတမုာ်တခု ဘၣ်လၢပလဲၤဖးလဲၤမၤ ပအိၣ်ဒီးတၢ်ကစီၣ်လၢတဂ့ၤတဘၣ်န့ၣ် အကဲတၢ်စူၢ်တၢ်ဆါတမံၤယီၤ, ဟးဂီၤဂံၢ်ဟးဂီၤဘါတကးလၢက့ၤ အန့ၣ်ပကဘၣ်မၤဒ်လဲၣ်ကလီၤ လဲၤခါလဲၣ်လၢအမ့ၢ်တသ့ၣ်ညါတဂ့ၤတဘၣ်န့ၣ် ဒိးထဲအခီ, ဒိးဂ့ၤ, အကီဒိးဂ့ၤသူၣ်ဒိးဂ့ၤသး, တၢ်တဂ့ၤအီၤန့ၣ်, ဒိးဂ့ၤအီၤ, တဘၣ်လဲၤနုာ်အီၤဘၣ် တဘၣ်လဲၤဒီးအီၤဘၣ်, ဟးဃုကွၢ် ဟးဃုကနၣ်, အလိၣ်ဒိၣ်ဝဲဒၣ်ခံကယီၤ, လၢနၢ်ဒီးမဲာ်ချံခါယီၤ, မဲာ်ချံန့ၣ်ကွၢ်ဃီၤတၢ်လၢအဂ့ၤလၢအမုာ်န့ၣ်ဒီး မုာ်သူၣ်မုာ်သးမဲာ်နံၤမဲာ်အ့အိၣ်, နၢ်ဒီးကနၣ်ကနၣ်လဲၤခါလဲၣ်လၢအဂ့ၤအမုာ်ဒီးကနၣ်ဒီးမုာ်သူၣ်မုာ်သး, မ့ၢ်ကနၣ်လၢတမုာ်ဘၣ် ကွၢ်လၢတမုာ်ဘၣ်, ဒီးအတဘၣ်ဘၣ်ဒီး နီၢ်သူၣ်နီၢ်ကဲထီၣ်တၢ်စူၢ်တၢ်ဆါဒီးတမံၤဒီးက့ၤ, န့ၣ်န့ၣ်, အန့ၣ် ပကလံလီၤ, နဃီကၢ်တကၢ်လံ ဃီကၢ် ခွံကၢ်တကၢ် ပကဘၣ်အိၣ်ဒီးတၢ်လၢအနီၢ်ကီၢ်လၢ တၢ်လၢအဟဲအိၣ်ပှၤ ဒ်သိးတဲမုၢ်ခီဘၣ်ဃးလၢတၢ်ကမၣ် အံၤခါန့ၣ် ဘၣ်ဃးလၢပကစၢ်န့ၣ် ပကဃၢဘၣ်ဘျီ အကမၣ်ကအိၣ်ပှၤ အကလဲၤလၢတၢ်အဂၤ တၢ်ပျၢ်တၢ်ကမၣ် အံၤခါန့ၣ် ကလဲၤလၢတၢ်ပျၢ်ကမၣ် การให้อภัย လၢအစးန့ၣ်ယါ တဘၣ်ဆိကမိၣ်လၢပကဃၢန့ၣ် အကဟဲ အဂၤ မၤဂ့ၤမၤဘၣ် တိစၢၤမၤစၢၤပှၤ ပဘၣ်ဆိကမိၣ်လၢ တၢ်ကိးမံၤကိးကၢ်လၢအခုၣ်ထီၣ်လၢပဂီၢ်ဂ့ၤဂ့ၤ, ပမၤကမၣ်ပကဃၢဂ့ၤဂ့ၤ, ဘၣ်မ့ၢ်ဘၣ်ကၢ်န့ၣ် ပမ့ၢ်အၢၣ်လီၤ ပမ့ၢ်တဲထီၣ် ဒီးကဲထီၣ်တၢ်ပျၢ်ကမၣ်လၢအဂ့ၤ, တဘၣ်အိၣ်ဒီးတၢ်ကမၣ်ခီပညီ တၢ်ကမၣ်လၢသူၣ်ကမၣ်သးအီၤ တမ့ၢ်တၢ်ကမၣ် မုၢ်ကီၢ်ကးပတဲတၢ်ကမၣ်လၢကျိၣ်လၢစ့တၢ်ဃၢတၢ်ဃီၣ် အံၤခါန့ၣ် တၢ်ကမၣ်လၢသူၣ်လၢသးဒီး အန့ၣ်ခါန့ၣ် ပဘၣ်ပျၢ်, ပဘၣ်ပျၢ်, ပြၤ, ပျၢ်ဒီးပြၤ မၤနၢ်ပၢၢ်အီၤ မၤခီဖျိအီၤ, န့ၣ် နမ့ၢ်တအိၣ်ဒီးတၢ်ကမၣ်လၢသူၣ်ပကီၢ်လၢ ကဲဘုသူၣ်ကဲဘုသးနီတမံၤနီတကၢ်န့ၣ် အမုာ်ဒီးတမံၤဒီးက့ၤ, ဘၣ်ဘျီပမိၢ်ပပၢ်ဘၣ်မၤလိာ်ကမၣ်ဘၣ် မ့ၢ်တိကမၣ်ဘၣ်အီၤဧါ, တၢ်မိၢ်ပၢ်ဖံဖုသရၣ်သမါ ပမံပၢ်ပှၢ်ဂ့ၤဂ့ၤမံၤဂ့ၤဂ့ၤကၢ်ဂ့ၤမး, တၢ်ကမၣ်န့ၣ်အိၣ်ဝဲဒၣ် ဘျုးလၢဆၢကၢ်ဒိၣ်ဒိၣ်, တၢ်ကမၣ်လၢတၢ်လီၤစုလီၤခီၣ်လၢ ทางกาย, တၢ်ကမၣ်လၢတၢ်ပိာ်တၢ်တဲအိၣ်ဖဲအိၣ်လၢ်, တၢ်ကမၣ်လၢတၢ်ဆိမိၣ်တၢ်ဆိကမိၣ် အအိၣ်ဝဲဒၣ်. ဘၣ်ဘျီပနၢ်ပၢၢ်တနီၤ တနၢ်ပၢၢ်ဘၣ်တနီၤအိၣ်ဒီးက့ၤ, ကဲထီၣ်တၢ်ဒဲးဘူၣ် ကဲထီၣ်တၢ်ဒဲးဘး, တၢ်ဂ့ၢ်တၢ်ကျိၤအိၣ်မးန့ၣ် နံၣ်ဆၢလါဆၢ, ဒ်သိး နံၣ်ဆၢလါဆၢ ဒ်သိးကီၢ်ကၠီၣ်တဲၣ်န့ၣ် ဘျုးလၢအီၤဘျီမး နံၣ်ထီၣ်စီၤဂ့ၤဂ့ၤ, နံၣ်ထီၣ်စီၤလၢကၠီၣ်တဲၣ်ဂ့ၤဂ့ၤ ပံမၤစူၤကရၢဘၣ်ဘျီဘၣ် ပမၤန့ၣ် ပဆံၣ်ထံစယီၤဘီမၤညါလီၤ. ပဆံၣ်ထံစယီၤဘီ, တၢ်အီၣ်တၢ်အီ ပလဲၤဆူၣ်မၤကၣ်တီဘၣ်ကီ ဆူၣ်မၤကၣ်တီန့ၣ် ဟ့ၣ်လၢမုာ်မၤညါလီၤ. မုာ်လၢပမုာ်ဆူၣ်မုာ်စၢ်ကဲထီၣ်တစံၣ်ဖဲဒိၣ်တမံၤဒီးက့ၤ ပလဲၤဆူၣ်မၤကၣ်တီကအုၣ်လီၤ, တူၢ်ပာ်စီၤခါန့ၣ် တၢ်အိၣ်ကဲဒီး ခါအီၣ်ပန်စါ အီၣ်ပန်စါ ပှၤကိးစးမံကံကၣ်န့ၣ် ဒ်န့ၣ် အုၣ်လီၤစး, ဘၣ်ဘျီဒိၣ်ကမၣ်ဘၣ်, မ့ၢ်တဲဂိၤမီၢ်စ့ၢ်ကီးဂ့ၤဂ့ၤနီၤ, အုၣ်လီၤလီၤစး ပျၢ်လီၤစးတၢ်ကမၣ်, ဘၣ်ဖးကမၣ်လီၤစးဘၣ်အီၤ, န့ၣ်ပျၢ်လီၤစးန့ၣ် ဒ်သိး အစဘျ့, စဘျ့ဒီးမုာ်ဆူၣ်မုာ်စၢ်ကဲထီၣ်တစံၣ်ဖဲဒိၣ်တမံၤဒီးက့ၤ အန့ၣ် တၢ်ဆၢကတီၢ်မ့ၢ်အိၣ်ဘၣ်မံဘၣ်စးဒီးပျၢ်လီၤစးတၢ်ကမၣ်, တၢ်ဂ့ၢ်တၢ်ဂ့ၢ်မ့ၢ်တုၤဘျီဘျီဒီး ပဟးဆူၣ်မၤကၣ်တီဂ့ၢ်ပှၤ, အန့ၣ်အကဲတၢ်ဂ့ၢ်ဒ်န့ၣ်အီၤ အမ့ၢ်အကဲတစံၣ်တမံၤ, တဘၣ်ဖးကမၣ်လီၤစးဘၣ် ပျၢ်လီၤစးတၢ်ကမၣ်, အန့ၣ်ဒီးတမံၤ ခွံကၢ်တကၢ် အမံၤ 10 လၢအကတၢၢ်အမံၤ 10, အမံၤ 10 န့ၣ် ခီပညီ တၢ်လၢတၢ်မၤ, တၢ်မၤခဲအံၤန့ၣ် မ့ၢ်တဲလၢတၢ်စိတၢ်စီကီးန့ၣ် ပကိးလၢ กรรม กรรม การกระทำ တၢ်မၤ ကိးမံၤကိးကၢ်န့ၣ် တဘၣ်ဆိကမိၣ် အကဲတၢ်မၤ, တၢ်မၤလၢပကဲပ กรรม ဒၣ်ဝဲ, တၢ်လၢ กรรม လၢတၢ်မၤလၢအခုၣ်ထီၣ်လၢပခုၣ်ထီၣ်တဂၤတဂၤပှၤအံၤန့ၣ်, ဘၣ်မံၤဘၣ်ကၢ်န့ၣ် အကဲတၢ်မၤလၢ ပမၤဖးလၢညါ, ဘၣ်မံၤဘၣ်ကၢ် အကဲတၢ်မၤလၢတၢ်တီၢ်ခဲအံၤ, မ့ၢ်ကၢ်တၢ်လၢလၢဒိၣ်တဂ့ၤန့ၣ် တၢ်တီၢ်ခဲအံၤအီၤ, กรรมปัจจุบัน ခါအံၤအီၤ ပကဘၣ်မၤဒ်လီၤ, မၤလၢအဂ့ၤ မၤလၢအဘၣ်, မ့ၢ်ဂ့ၤမ့ၢ်ဘၣ်ဒီး အကဲထီၣ်တၢ်ကဲဘုလၢအဂ့ၤ, တဘၣ်ဆိကမိၣ်လၢတၢ်ကိးမံၤကိးကၢ် ပကဃၢမၤအံၤပှၤအိၣ်က့ၤက့ၤ, ပကဃၢမၤအံၤပှၤ, ဒီးဘၣ်မံၤဘၣ်ကၢ်ပမၤဒၣ်ဝဲ, အန့ၣ်တၢ်မၤဘၣ်မံၤဘၣ်ကၢ်န့ၣ် အကဲတၢ်ဒဲးဘူၣ်ဒဲးဘး, ဒီးပဘၣ်နီၣ်ဘၣ်, စလၢပကမၤတၢ်တမံၤဂ့ၤတၢ်ဂ့ၤန့ၣ် ဆိကမိၣ်ကယးခါဆၢ, အကကဲတၢ်ကဲဘုလၢအဂ့ၤဧါ လၢတဂ့ၤဧါ လၢအစံးအထၢဧါ, အန့ၣ် သိၣ်ထံလီၤသး နီၣ်ဘၣ်သး, ကိးထံၣ်ဖး, စလၢပကမၤတၢ်မံၤဂ့ၤကၢ်ဂ့ၤ ဒ်သိးအဂၤန့ၣ်ကနီၤ ပှၤကညီအတၢ်ကတိၤအိၣ်န့ၣ်နီၤ, မ့ၢ်လၢပသိၣ်ထံလီၤသးန့ၣ် ကအီၣ်အူဆူၣ်ကတိၤဆိကမိၣ်, အီၣ်ဖုဆူၣ်ဖု တဲဖုကမၣ်ဖုကၢ်ဂီၤန့ၣ်, သိၣ်ထံလီၤသးကိးထံၣ်ဖး ကတိၤတၢ်, ကမၤတၢ်, စလၢပကတိၤ စလၢပကမၤတၢ်တမံၤကၢ်ဂ့ၤ, ပကဘၣ်သိၣ်ထံလီၤသး, သိၣ်ထံလီၤသး နီၣ်ဘၣ်သး အန့ၣ်မ့ၢ်လၢတကမၣ်ဘၣ်. တၢ်လၢတၢ်ကမၣ်န့ၣ် ဘၣ်ဘျီ အကမၣ်တၢ်န့ၣ်ဒီး ပမၤပူၤဖျဲးအစ့န့ၣ်, အန့ၣ်ကကိညၣ်ဒံး, မၤပူၤဖျဲးအစ့, ပမ့ၢ်ကမၤကမၣ်ဝံၤ ပူၤဖျဲးမ့ၢ် မၤပူၤဖျဲးမ့ၢ်တစ့ဘၣ်နီၤ ပကဲခး ပပူၤမ့ၢ်တစ့လၢၤဘၣ် ဟးဂီၤဒီးဟးဂီၤ, အန့ၣ်ခါန့ၣ်နၤတကဲး န့ၣ်တၢ်အိၣ်မုာ်ဆ့ၣ်ဂီၤဟါန့ၣ် တၢ်ကမၣ်န့ၣ်အိၣ်ရၣ်, ပတိၢ်ထံ ဆၢတိၢ်ထံ ဆူၣ်တိၢ်ထံ စိတိၢ်ထံ မ့ၢ်တိၢ်န့ၣ် လီၤမၢ်ဟးမၢ်ရၣ်, နကမၣ်, ဘၣ်ဘျီအစံးအထၢ ဘၣ်မၢတၢ်ဆၢကတီၢ်က့ၤ, ပလဲၤမ့ၢ်တစီၣ်ဒံးဘၣ် လဲၤမ့ၢ်တ အဂၤစံးဒံးဘၣ်ဒီး ပကၢၢ်ခိၣ်ကၢၢ်ခံ, ကၢၢ်ခိၣ်ခံဂ့ၤခိၣ်, နီၣ်ဘၣ်ဂ့ၤစး ကၠီလီၤဂ့ၤစး, ဆွံဟးဖျိးနုာ်ဂ့ၤအလီၢ် ပှၤကညီဟးဖျိး ကၠီလီၤဂ့ၤစး ကီန့ၣ်, အဒီးဘၣ်ဒံး, အန့ၣ်တဂၤတဂၤ ပဆိကမိၣ်ကယးလီၤပသး မမၤပကတီၤပဂံၢ်ပဘါ ကတီၤပတၢ်အိၣ်တၢ်ဆိးဒ်လဲၣ် ကၠီလၢကမုာ်ကကုာ် ပဘၣ်နီၣ်ဘၣ်ဂ့ၤစး ဖုစနီၣ်တဂ့ၤစး, ပနံၣ်ပလါန့ၣ် တဂၤတဂၤတကၠိတကၠိန့ၣ်, တမ့ၢ်တၢ်အစံးဘၣ်, မီၤခီၣ်မီၤခီၣ်, ဘၣ်ဘျီပဟးဖျိးလၢလဲၤစံလံ လဲၤထီၣ်လံဒီး နီၣ်ဘၣ်ဂ့ၤချုးဒံးအီၤ, ခဲခဲလၢာ်လၢ ပတဲလၢတၢ်နီၣ်ဘၣ်ဂ့ၤစး ကၠီလီၤဂ့ၤစး ကၢၢ်ဂ့ၤခိၣ်ခါအံၤန့ၣ် တၢ်တဘၣ်ဆိကမိၣ် ယသးပှၢ်လံ, ယမၤဘူၣ်တၢ်ဆီဂ့ၤန့ၣ် တချုးတၢ်ခံလၢၤဘၣ်, ယသးပှၢ်လံ ယကကၢၢ်ဂ့ၤခိၣ်တချုးဘၣ်, တဘၣ်ဆိကမိၣ်ဒ်န့ၣ်ဧါ. ချုးဒံးထီဘိ အတချုး အတန့ၢ်အါဘၣ်န့ၣ် စှၤကူညၣ်ဂီၤတကဲဒံးမး, တမ့ၢ်ဂ့ၤန့ၣ်ဂ့ၤတန့ၢ်နီတကဲဘၣ်, တန့ၢ်နီတကဲဘၣ်. မၤလၢဂံၢ်လၢဘါတသ့လၢၤဒီး မၤလၢတၢ်ပိာ်တၢ်တဲ, မၤတၢ်ပိာ်တၢ်တဲသ့လၢၤဒီး မၤလၢသူၣ်လၢသး ဖးလၢသူၣ်လၢသး, ဒီးကကူညၣ်, ကူညၣ်တဂ့ၤတအိၣ်နီတကဲ, ဂံၢ်ဘါဒီးတမၤဖးတၢ်လၢအဂ့ၤနီတမံၤ, တၢ်ကတိၤဒီး တတိၤတတဲတၢ်လၢအဂ့ၤနီတမံၤ, တၢ်ဆိမိၣ်ဆိကမိၣ်ဒီး ဆိမိၣ်ဆိကမိၣ်တၢ်လၢအဂ့ၤအဘၣ်နီတမံၤဒီး အန့ၣ်ဘၣ်ဖးနးန့ၣ်, တၢ်အၢတၢ်သီအိၣ်လၢပှၤဖရုၣ်, တၢ်မၤလၢအဒိၣ်လၢအထီလၢပရၢလၢအအါ တသ့ဘၣ်ဒီး မၤဂီၤန့ၣ်မၤဂီၤဒိၣ်ဆံး, န့ၣ်မၤဂီၤတနီၤ, တၢ်ပိာ်တၢ်တဲ တၢ်သိၣ်တၢ်သီ တဲတအါတရၢဘၣ်ဒီး န့ၣ်တဲဂီၤဒိၣ်ဒိၣ်ဆံးဆံး, ဆိမိၣ်ဆိကမိၣ်တၢ်လၢအဂ့ၤလၢအဘၣ် အန့ၣ်တၢ် လၢတၢ်အိၣ်တၢ်ဆိးမၤသးန့ၣ် တဂၤတဂၤ, လၢတၢ်အိၣ်မူတဂၤတဂၤဒီး တလီၤဂာ်လီၤသးဒ်သိးန့ၣ်, ကဘၣ်တိၢ်ထံလီၤသးနီၢ်ဘၣ်သးထီဘိ, လီၤဆီဝဲဒၣ်လၢတၢ်အိၣ်တၢ်ဆိးလၢမုၢ်ဘီကၠီပၢ်တခဲအံၤ, ကိးမံၤကိးကး လၢအခုၣ်ထီၣ် တၢ်ပလီၢ်ခါန့ၣ်အဂ့ၤကတၢၢ်ထူၣ်, ကၢ်ထိကစၢ်ယွၤ, တဘူၣ်ခိၣ်တၢ်ဘါခိၣ်, စလၢကန့ၢ်ဖးတဲဖးမၤလီၢ်, တၢ်လၢတၢ်သိၣ်တၢ်လိၣ်ဒိၣ်ထူၣ်မ့ၢ်ဝဲဒၣ်တၢ်ပလီၢ် ပှၤကူပှၤကညီ ဟီၣ်ခိၣ်ချၢ ဘၣ်ပလီၢ်, ပလီၢ်န့ၣ် ပလီၢ် ကိးမံၤကိးကး, ပလီၢ်လီၤ ပလီၢ်လီၤသး တၢ်ပလီၢ်ဂ့ၤန့ၣ်ဂ့ၤ တၢ်အူပှၤကညီတဲ, န့ၣ် တၢ်ပလီၢ်, ပလီၢ်တၢ်ကိးမံၤကိးကး, ဘၣ်မ့ၢ်မ့ၢ်ခုၣ်ထီၣ်တၢ် ပမၤပူၤဖျဲးမ့ၢ်တသ့ဒီးနး, မ့ၢ်ဘၣ်မ့ၢ်မၤပူၤဖျဲးသ့ဒီးကူညၣ်န့ၣ် ပမ့ၢ်ပလီၢ်န့ၣ် ခီပညီ တၢ်ကိးမံၤကိးကးဒီး အကဂ့ၤဝဲဒၣ်, အန့ၣ်တၢ်ဆၢကတီၢ်လၢမုၢ် ဆါနံၤညါဟဲတိၢ်နီၣ်လီၤသးဂီၤနီၢ်ခုၣ် ဒီး ဆိကမိၣ်မုၢ်ဂၢ်ဖါတံၢ်ဖံဖုလၢအိၣ်ဇံအိၣ်ထီ န့ၣ်တိဒိၣ်တိကၠိ န့ၣ်တိၢ်နီၣ်စ့ၢ်ကီး လၢတၢ်အိၣ်တၢ်ဆိးတမံၤဂ့ၤတကးဂ့ၤနီၤ, လၢအဘၣ်သးတနီၤ တဘၣ်သးဘၣ်တနီၤ, အမုာ်တနီၤ တမုာ်တနီၤ, အတဒ်သိးပတၢ်ဆိကမိၣ်ဘၣ်တနီၤ, ဒီးဘၣ်မံၤဘၣ်စးပနၢ်ပၢၢ်အီၤ နၢ်ပၢၢ်အီၤ, ပကနၢ်ပၢၢ်လၢတၢ်နီၢ်ကီၢ်လၢအခုၣ်ထီၣ် လၢက့ၤလံာ်စီၣ်ဂီၤ မူခိၣ်ဟီၣ်ခိၣ် တၢ်တုၤလၢ ယီၤလံတယီၤ, တုၤလၢအဂၢၢ်လံတဂၢၢ်, တုၤလၢအကိၣ်လံတကိၣ်, မၤတသ့ဘၣ်. တၢ်ကိးမံၤယီၤလၢပကိးအကၢနဝံစးပှၤ ပမၤတသ့ဘၣ်. ဒီးပဘၣ်မၤလၢပသး, ပမၤလၢပကဃၢတသ့ဒီး မၤလၢပကစၢ်, မၤလၢတၢ်ကိၢ်တၢ်ဃၢသ့လၢ အံၤလၢကစၢ်အံၤ ဆဲးကွၢ်ထွဲလၢပကစၢ်အံၤ ဂ့ၤကတၢၢ်ထူၣ်, နၢ်ပၢၢ်အခီဖျိအီၤ, တၢ်လၢအခုၣ်ထီၣ်ပအိၣ်သ့ဆိးသ့, ပအသီအီၣ်မ့ၤ ပဘၣ်အီၣ်မ့ၤမ့ၤ, အီၣ်သ့, တဘၣ်ဆိကမိၣ်ရၣ်လၢ ဟ့ၣ်ဂံၢ်ဟ့ၣ်ဘါ ကိးဒံကိးဂၤ, လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, တၢ်ဆၢကတီၢ်ဝဲဒၣ် 12 နၣ်ထံၣ်, နဂၤလၢကတိၤဒိၣ်တိၤကၠိ တဲစကံးတဲစကီး တၢ်နံၤညါမၤသးဒ်လီၤကၢ်လီၤ, တၢ်ကိၢ်တၢ်ဂၢၢ်တၢ်ကၠူ န့ၣ်မ့ၢ်ဘၣ် ကၢ်တၢ်တဲစကံးစကီး, ဟ့ၣ်ဂံၢ်ဟ့ၣ်ဘါလီၤသးကၢ်န့ၣ်ညါနီၤ, တၢ်ဆၢကတီၢ်ဂ့ၤ 12 နၣ်ထံၣ်, လၢဘၢထိလီၤသး 0899550219 လၢတၢ်ဆၢကတီၢ်မုၢ် ဂီၤခီတဂီၤညါအံၤမ့ၢ် လၢအဇံလၢအထီန့ၣ် အစဲးကီးကၢ်, မၤသးဒ်လဲၣ်ကၢ်ဒ်လဲၣ်ခီ, ဒီး ဂၤ တိဒိၣ်တိကၠိပှၤစ့, လၢအဇံလၢအထီ, လၢတၢ်အိၣ်တၢ်ဆိး တကဲဆူညါပၢ်တၢ်ဆၢကတီၢ်န့ၣ် လဲၤချ့ချ့, ချ့ချ့, နဝတၢ်တနံၣ်ညါအံၤန့ၣ် 2064 န့ၣ် အိၣ်ဒံးဆူညါပၢ်တလါ ပသးစံးကါ ထါဝါ အိၣ်ဒံးက့ၤတထါဝါတလါ, လါနီကလီကဒီးဖးလံ, အိၣ်ဒံးလါပျုၤတလါ, တလါဘျဲၣ်လီၤ, လၢဒီးတနံၣ်ဒီးလံ, 2064 စဲးဒီးကထီၣ်ဒီးတခီဒီးလံ အမၤသးဒ်န့ၣ်နီၤ. ထိၣ်လၢသးဟဲခီတသးလံ တူၢ်လီၤခီဆၢဘၣ် တူၢ်လီၤခီဆၢ เจริญพร လီၤ အိၣ်ဖဲလီၤတၢ်လီၤ. မုၢ်တ့ကျိ မုၢ်တ့ကျိ နံၤညါလၢမုၢ်တ့ကျိဟဲဆိတုၤဒီး မၤသးဒ်လီၤ လၢဒ် တၢ်နံၤညါတၢ်စူၤန့ၣ် လၢ ဟိၣ်ထံစူၤမး အန့ၣ်ပၢ်န့ၣ်မၤဒ်ဘုခ့စးဂၤ ကိညၢ်လံ ဘၣ်လၢအတီၢ်ခဲဘၣ်မၤဘုခ့စးရၣ်ဒီးလဲၤန့ၣ်ပၢ် လၢ စံးပှၢ်မ့ၢ်လၢ မ့ၢ်ဒဲးခံပၢ်ကီ အတၢ်ဖးနါယဲ မ့ၢ်ကစူၤကဘၣ်ခီ ဂ့ၤလံ ကနၣ်ကမၣ်ဂီၢ်နီၤ. ကနၣ်မ့ၢ်တဲလၢတၢ်အိၣ်ကၠိမူ မ့ၢ်တဲလၢ အထူလီၤထူလီၤတၢ်ထူလီၤနၤဒီးမ့ၢ်ကနၣ် ကနၣ်ဘၣ်မ့ၢ်ဘၣ် ဘၣ်မ့ၢ်ဘၣ်ကၢ်န့ၣ် အိၣ်လၢပကစၢ် ကနီၤယဲ တၢ်ခိတၢ်ဃၢဟဲမၤဝဲန့ၣ် ကဘၣ်စှၤဒ်ခီ အိၣ်လၢပကစၢ် လိၣ်ဒိၣ် ဘၣ်ကတၢ်လိၣ်ဒိၣ်န့ၣ် လိၣ်ဒိၣ်လၢပကစၢ်အံၤနီၤ. တၢ်အီၣ်တၢ်အီ တၢ်ဂ့ၤအီၣ်တၢ်တဂ့ၤ တၢ်ဂ့ၤမၤတၢ်တဂ့ၤမၤ န့ၣ်တိၢ်ထံလီၤသးနီၤ ဘၣ်ဆၣ်ဒီး ဂ့ၤလံ တၢ်ဘျုးလၢ်လၢဖါတံၢ် ဘၣ်မုာ်သးဖှ့ အန့ၣ်ဖါတံၢ်လၢမုၢ်တ့ကျိလၢ ทุ่งหลวง ทุ่งหลวงแม่วาง ဒိၣ်ဒိၣ်တိကၠိပှၤ ဒ်အန့ၣ်ခါပၢ်န့ၣ်ဒီး မၤဘုးအါလၢဝံၤလံက့ မ့ၢ်ဘုးလၢဝံၤလံဒီး အါလၢဝံၤလံက့ ကီၢ်စံၣ်ကီၢ်ဃီ အအိၣ်ဒံးတနီၤဒံး အိၣ်ဒံးတနီၤဒံး စီၤဖါတံၢ်မူဒီးလၢ အဂၤ သမၢဘီၣ်က့ၣ်အဘၣ်န့ၣ် တန့ၢ်ဖီၣ်ဒံး ကူလံ တန့ၢ်ဖီၣ်ဒံး မူခိၣ် ဆိကမိၣ်အိၣ်ဂ့ၤတသ့လၢကွၢ် တၢ်နံၤညါယဲ မ့ၢ်လၢကျိပူၤတူၢ်တဲတၢ်နံၤညါကလၢာ် နလိၣ်ဂီၤဒီးကလၢာ်ကီၢ်ဆံးကါနီၤ တူၢ်လီၤခီဆၢ เจริญพร န့ၣ် ကွၢ်တၢ်ဒီး ဆိကမိၣ်မုၢ်ဂၤလၢပဆံၣ်ခံတ့ၢ်အိၣ်နီၢ်ခီၣ်ဘၣ် အိၣ်လံနီၤ နဲဒၣ်မၤသးဒ်လီၤ တၢ်စူၤဒီးက့ အစူၤကတၢၢ်ဝဲခီဂၤနီၤ စူၤကတၢၢ်ဝဲတနၤညါလီၤ လိၣ်ဂီၤခဲဒီးဟ့ၣ်လၢစီၤက့ မ့ၢ်တၢ်ဒီးဘၣ်နီၤနီၤဒီးစးလီၤ မူခိၣ်စူၤဒီးက့ ဘၣ်ဆူၣ်တၢ်ဖျါ ဒ်န့ၣ်နီၤ တၢ်ဘျုး ပတၢ်ဖှ့ တၢ်ဘျုး ပဒီးလၢစီၤတစဲးဒီး တၢ်ဘျုး တၢ်ဘျုး ဖါတံၢ် မုၢ်ဂၤဒီးလၢပဆံၣ်ခံဒီးနီၤ တၢ်တူၢ်လီၤခီဆၢ အိၣ်မုာ်ဆိပၢ အိၣ်မုာ်ဆိပၢလဲၤပာ်လီၤ ဟါ ဟွ့ၣ်ငူ ဟွ့ၣ်ငူနၤ လၢဖါတံၢ်ကံစံန့ၣ်ဒၣ် ဖါတံၢ်ကံစံန့ၣ် ဖါတံၢ်ကံဖု နမ့ၢ်တၢ်ကစီၣ်လီၤ ပှၤလံ အန့ၣ်န့ၣ် လဲၤဟးအိၣ်နၤမဟါမုၢ်ကျါဒီး ဒီး မ့ၢ်ဘၣ်ဒီးလဲၤဟဲဟးလီၤနဘၣ်ဘၣ်မူခိၣ်ကီးဒီးက မ့ၢ်နီၤ မ့ၢ်တၢ်ဆၢကတီၢ်လီၤဘၣ်လဲၤတလဲၤ လဲၤက တခဲန့ၣ် အန့ၣ်ပာ်မၤဝံၤလံက ကၠိတဆၢတၢ်မုၢ်ခုၣ်သူ န့ၣ်ပာ်ကီၢ်ဂၤဖးနီၤ မ့ၢ်ဟွ့ၣ်ငူ မ့ၢ်မဲာ်ပူနါ မဲာ်ပူနီၣ် မ့ၢ် န့ၣ်ပာ်ခီန့ၣ် လၢကၠ့ဟဲပာ်နီၤ ဝ့ၢ်ပာ်ပာ်နီၤ တၢ်ဘျုး အတူၢ်လီၤခီဆၢ ကလၢပီ ဝ့ၢ်ပာ်ပာ်ဟဲမလဲၣ် တကံၢ်ဟွ့ၣ်ငူထိမၤနၤ แสดงอย่างมีความฝังเยอะ เจ้า ส่งกำลังใจเจ้าท่าน อนุโมทนา สาธุ เจ้า တၢ်ဘျုး တၢ်ဘျုး ဘျုး အန့ၣ် ယိမ်ပၢ်ဒါ ယိမ်ဒါ ဝ့ၢ်ပာ်ပာ် ဝ့ၢ်ပာ်ပာ် နဂၤတိဒိတိကၠိတၢ်ဆၢကတီၢ်အိၣ်ဒံး အိၣ်ဒံး 7 နၣ်ထံလီၤ 7 နၣ်ထံ ဒီး အါတီၤ ဒီး မၤဘုတဝံၤဒံးဘၣ်အိၣ်တနီၤဒံးက့ ကီၢ်သူၣ်ကီၢ်သး အကရၣ်လၢကမုၢ်ဆါခီဒီး မ့ၢ်ကူၣ်လီၤကူၣ်လီၤ တၢ်ကူၣ်ဖးဆါယီၤ တဝီနီၢ်ခုၣ်န့ၣ် 089-955-0219, 089-955-0219 န့ၣ် န့ၣ်တဆၢကတီၢ်ဂ့ၤဒီး 5 နၣ်ထံလီၤ 5 နၣ်ထံ လၢတိဒိတိကၠိတဲစ့ၢ်ကီးလၢတၢ်န့ၣ်လီၤ တဲဒၣ် မုၢ်ဆ့ၣ်ဂၤလၢပဟဲတိၢ်နီၣ်တမ့ၢ်တဲအၢ ပ ပဟဲကလဲကၤဝဲ တဘၣ်တဲတဲတၢ်စိတၢ်စီ, ဘၣ်ဘျီကနၣ် အဂၤ တဲတၢ်စိတၢ်စီဘၣ်မ့ၢ် မ့ၢ်စိကနၣ်ဂ့ၤဘၣ်ဘျီ, ဒီးအိၣ်ဒီးတိဒိၣ်တိကၠိဒ်သိးညီ, အဂၤ စပုၢ်စပျီၤကီယဲညါ တဲနံၤကီးကါနီၤ တဲ စကံစကီး, တဘျီလၢ်ဝဲလၢထါ တိဒိၣ်တိကၠိလၢအသးန့ၣ်, ပသ့ၣ်ညါဝဲ လဲၤပူၤလဲၤပာ်ဟဲ, ပလဲၤတၢ်ဆၢကတီၢ်မ့ၢ်အိၣ်န့ၣ် လဲၤဃ့ၢ်လဲၤဟးအီၤလၢသးတတီတတီ, ယတဲဘၣ်ကနၣ်ခုဒီးကုၢ်လီၤ လၢပကတိဒိၣ်ဝဲန့ၣ်စှၤ, ဘၣ်ဘျီတသ့တဘၣ်ဒ်သိးမုၢ်ဂၤန့ၣ်, မုၢ်ဂၤဖးတံၢ်လၢကီကၠီလၢဖံလၢဖုန့ၣ်နီၤ, လၢပပသးဟိလၢ အကကနၣ်တၢ်စိတၢ်စီ ကနၣ်တၢ် วิทยุ န့ၣ် စှၤ စှၤ စှၤကတၢၢ်, ထဲပတအိၣ်ဒီးကၠီ အိၣ်လၢမုၢ်ဂၤဖးတံၢ် ထီၣ်ဆူတၢ်ပာ်, ဒီးပလဲၤအဝဲန့ၣ်, လဲၤမံလၢ မဲဖးပူၤထၣ်တနါ လဲၤမံလၢမဲၢ်တၢ်လါထၣ်တနါ, ဟါလၢမ့ၢ်ဒဲးခံဘျုးလၢတီဘၣ်ဒီး ဘၣ်တစံး ပတန့ၢ်မံဧါ, နဘူးလၢသးပလဲၤကွ့ၢ်ကွ့ၢ်, ဒီးတိၢ်နီၣ်မုၢ်ဂၤ တိၢ်နီၣ်ဖံ, ဘၣ်ဒီး သးကနၣ် วิทยุ နီၢ်ကနၣ်လုၢ်ဖိထါဖိ မုၢ်ဆူၣ်မုၢ်ဆါန့ၣ်, ဒီးခံလၢညါဒီး န့ၣ်ကနၣ်တၢ်ဒ်အံၤဘၣ်, အိၣ်ဒီးပှၤကညီလၢ ပီဆီစီၣ်လၢညါန့ၣ်နၤ, တခဲန့ၣ် ကဲဂ့ၤ စဝီထီ, အန့ၣ်ခါန့ၣ်ဒီး တဂီၤခီဟါခီတကၠိၢ်တလီၢ်ဃီလီၤမ့ၢ်နီၤ, အတူၢ်လီၤခီဆၢ ခါယၤ ပသူၣ်ထိလီၤဂၤဒီး ပသူၣ်က့နၤယီၤ သူၣ်ခါယၤန့ၣ်အဆူၣ်လံဧါ, သူၣ်ခါယၤတဆူၣ်ဒံးမ့ၢ် အိၣ်ဖဲအဂၤ ပကီအဂၤ မ့ၢ်ခီလံၣ်န့ၣ် မ့ၢ်ခီလံၣ်ဘုစိထါန့ၣ် အိၣ်ဖဲန့ၣ် ခါနစိထါတဂၤန့ၣ် ကက့နၤက့ၤဟီ ကဲအီၤထိမ့ၢ်ထိကယၤက့ၤဟီ အဝဲန့ၣ် မ့ၢ်ထံကဘျီက့ၤဂၤ ဟါ မ့ၢ်ထံအီၤတဘျီဘျီက့ၤ ထံညီဝဲန့ၣ်လၢပလဲၤ အဂၤ လၢ မ့ၢ်တ့ကျိဝဲန့ၣ်တိၢ်နီၣ်ညီ နမ့ၢ်ထံၣ်အတဲဒ်နီၤ ခါနစိထါတဂၤန့ၣ် စံယၤယၤဂ့ၤ တဲစံးတၢ်ဘၣ်မိၢ်န့ၣ် ကက့နၤထိက့ၤက့ၤဟီ လၢပဆံးခံန့ၣ် ထိလၢနတၢ်ပူၤတဲအီၤ မ့ၢ်တိၢ်နီၣ်လၢခံမ့ၢ်နီၤ တိၢ်နီၣ်လၢခံ မ့ၢ်တိၢ်နီၣ်လၢခံတဲ ဒ်န့ၣ်လီၤ တသ့ၣ်ညါဘၢထိအသး တသ့ၣ်ညါဒၣ်န့ၣ် တန့ၢ်ကၢ်ဒၣ်ဘၢထိဒီး လၢခံကၢ်ဒၣ်ဘၣ်ဝံၤ မ့ၢ်တဲက့ၤနၤ တၢ်ဘျုး အန့ၣ်လၢ အအိၣ်လၢမဲၢ်ဘၣ် အိၣ်လၢအဂၤဘုစိထါန့ၣ် ကကနၣ်ဝဲကအိၣ်တနီၤ မ့ၢ်ကနၣ်ဝဲတဲဒ့ တနိၣ် ပကတူၢ်ခမ်းယါဒီး တဲဂၤ မုၢ်ဂၤလၢပဆံးခံန့ၣ်ဒီး အဂၤ ကၢ် မၢ် အန့ၣ်ဒ်န့ၣ်ယၤ တၢ် ဝဲတၢ်ဆိ မုၢ်ခီၣ်တဲတုၤလၢအဂၤ တၢ်ကိးမံၤကိးကးနီၤ လၢ ပ တိၢ်နီၣ်လီၤသး ဒီးခဲန့ၣ် လီၤဆီဝဲဒၣ်လၢ လုၢ်ဖိထါဖိတၢ် စိတၢ်စီ တၢ်ဒံးတၢ်ဒိးလၢပှၤကညီန့ၣ် ပ ဖးန့ၢ်အီၤလၢ วิทยุ န့ၣ် တမ့ၢ်တၢ်ဆါဆါကဘၣ် ဖးန့ၢ်အီၤဝံၤ အိးထီၣ် အိးထီၣ်ဘၣ်နီၢ်နီၢ်ဆူၣ်လီၤစးလီၤဝဲဒၣ် ဒီးဟဲဟံးန့ၢ် တလုၢ်ဒီးအပှ့ၤဒိၣ်ဧါ ဟဲဟံးန့ၢ်အီၤဃီလီၤ ယၤဒီးဘၣ်လီၤ วิทยุ ဒီးဘၣ်ပှ့ၤကမီၤ ဘၣ်ပှ့ၤဒီး ဆါ ကြၢးဘၣ်တၢ်ဘၣ်န့ၣ်န့ၣ် လၢ အကြၢးဘၣ်တၢ်ဘၣ် အါနီၤဒီးပဟးဒီး တမုၢ်ဟါဒီန့ၣ် လုၢ်ဖိထါဖိတစံးတစံးန့ၣ် က့ၤဖးဖှိၣ်ဝံၤ အလီၢ်ခီန့ၣ် ကၢ်တိၢ်ဒ်တုၤလဲၤ မ့ၢ်လၢ အဒီန့ၣ်ဝဲမ့ၢ်ဖးတၢ်လံယီၤ ဖးတၢ် ဆိကမိၣ်ခဲမၤခီၣ် ဒီး အကဟဲမ့ၢ်ဟဲကၢ်လဲၤကၤခဲမၤခီၣ်ဒီး အကတ့ၢ်လီၤဝဲဒၣ် ဟဲတ့ၢ်လီၤဝဲ အါထီၣ်ဒီး အါထီၣ်ဒီးလၢ မ့ၢ်ပာ်ပူၤဘၣ်နီၢ်နီၢ် ပတိၢ်နီၣ် ပတပီသ့ၣ်ညါန့ၣ် နဂၤလၢအုၣ်ထါစ့မၤထါစ့ ဒီး ဖးန့ၢ်အီၤ ဖးန့ၢ်ကလုာ်ကတၢ် ဒ်သိးလၢ လၢအိၣ်ခံလၢပျၢၤလၢညါန့ၣ်နီၤ ပှၤလၢအုၣ်ထုးမၤစ့ဒီးတုၤ ပဒီန့ၢ်ဒီးအိၣ်တုၤထီၣ်ခဲဒံး အိၣ်တုၤထီၣ်ခဲဒံး ကနၣ်ဒီးစုစုစုညိမုၣ် ဆူညါပၢ်ဒီး ပမ့ၢ်တမၤဖးန့ၢ်ဘၣ်ဒီး အတအိၣ်လၢၤဘၣ် အလီၤမူလီၤမၢ် အကဝဲလၢဂ့ၢ် ဘၣ်ဂၤသ့ၣ်ညါတၢ်ဂ့ၢ်နီၤ စီၤဖံလၢဖု သ့ၣ်ညါတၢ်ကရၢဒီး ပတန့ၢ် မၤဖးန့ၢ်အီၤဘၣ်ဒီး လီၤမူလီၤမၢ် စံးဒၣ်